တနံၤညါအံၤန့ၣ် လံာ်စီဆှံ လၢပကဟံးန့ၢ်သကိး လၢအကဲထီၣ်သးတၢ်ဂံၢ်တၢ်ဘါနီၢ်နီၢ် လၢကစၢ်ယွၤအကလုၢ်ကထါလၢကတိၤဆူတၢ်ဒီးယၤန့ၣ် မ့ၢ်ဝဲဒၣ်လံာ်စီဆှံခံဆၢ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢတနံၤညါအံၤပကလဲၤသကိးတၢ် တမ့ၢ်ထဲတသီဘၣ်, တမ့ၢ်ထဲတဘျီဘၣ်, မ့မ့ၢ်ဝဲဒၣ်လၢသးသမူဒီတစိၤညါန့ၣ်တက့ၢ်. လံာ်မးသဲအဆၢဒိၣ် 4 အဆၢဖိ 25, ဒီးပှၤဂီၢ်မုၢ်အါဂၤပိာ်ထီၣ်အခံ လၢကၤလံၤလါ, ဒီးလၢဒ့ကၤပလံး, ဒီးလၢယရူၤၡလ့ၣ်, ဒီးလၢယူဒၤ, ဒီးလၢယၤဒ့ၣ်ဝးဘးခီသ့ၣ်တဖၣ်န့ၣ်လီၤ. လံာ်မးသဲ 4:25 လီၤ. လံာ်စီဆှံခံထီၣ်တတီၤ မ့ၢ်ဝဲဒၣ်လံာ်မၢ်ကူး အဆၢဒိၣ် 12, 37, လံာ်မၢ်ကူး အဆၢဒိၣ် 12 အဆၢဖိ 37 လၢပကနၢ်ဟူသကိးခဲလၢာ်ယကဖးန့ၣ်လီၤ. မၤသးဒ်န့ၣ်ဒီး စီၤဒၤဝံးအကစၢ်ဒၣ်ဝဲန့ၣ် ကိးအီၤလၢအကစၢ်, ဒီးကမ့ၢ်အဖိခွါဒ်လဲၣ်, ဒီးပှၤဂီၢ်မုၢ်ဖးဒိၣ် ဒိကနၣ်ဝဲမုၢ်မးတကုာ်သ့ၣ်လီၤ. အဃိန့ၣ် ယဖးဝဲဒၣ်ကစၢ်အကလုၢ်ကထါ, ဒီးတနံၤညါအံၤ တၢ်ကွဲးလံာ်တနီၤ, ဒီးတၢ်လၢသိၣ်လိယၤန့ၣ် လံာ်စီဆှံမုၢ်ကလၢပဖးအီၤ, ဒီးတၢ်မၤသးခံန့ၣ် ပမ့ၢ်တဲခိၣ်ချၢထီၣ်သးသ့ဝဲဒၣ်. ဘၣ်မနုၤလဲၣ်, ကစၢ်ခရံာ်ဖဲအလဲၤတၢ်အလီၢ်, ပှၤဂီၢ်မုၢ်သ့ၣ်တဖၣ်သူၣ်ပိၢ်သးဝး, ပိာ်ဝဲဒၣ်အခံ, သူၣ်အိၣ်သးအိၣ်အီၤ, တမ့ၢ်ထဲအဝဲသ့ၣ်ထံကီၢ်ဘၣ်, ပာ်တုၤလၢ ထံကီၢ်တဘျုးကီၢ်လၢအနၢ်ဟူကစၢ်ခရံာ် အတၢ်စံၣ်တဲၤတဲလီၤန့ၣ် ဆၢကနၣ်ဝဲဒၣ်. ဘၣ်ဆၣ် တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တုၤပတဲပကဘူၣ်ယွၤဘါယွၤလီၤ. တၢ်ဒီးဟဲဘါယွၤတဝာ်မံတဝာ်အိၣ်ဒံး, တုၤပတဲဝဲဒၣ် ပကရ့လိာ်ပသးဒီးကစၢ်ယွၤလီၤ. ဟဲဟဲအံၤတၢ်ကစီၣ်ဒီးဝံဃ့ၢ်ဖးထီအိၣ်ဒံး. အဃိန့ၣ် ယတဲဒ်ဒီးယသ့ၣ်နီၣ်သရၣ်တဂၤ အဝဲဒၣ် တဲဝဲဒၣ် သးလဲၤစံၣ်လဲၤတဲၤတဲလီၤတၢ်တဘျီ သးပာ်စီဆှံဃာ်သးသးဒီတနွံညါ, ဒီးသးလဲၤဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ် သးဟ့ၣ်ပသ့ၣ်တၢ်ကစီၣ် ယမ့ၢ်န့ၣ် 40 သးကွၢ်ကမျၢၢ်လၢအမဲာ်ကမၤသးဒ်လဲၣ်, တၢ်နထီၣ်လံာ်စီဆှံကီးဘၣ်သိၣ်လိတဲ နဘၣ်ကွၢ်တရံးတဘျီဘျီ, နဘၣ်ကွၢ်ကမျၢၢ်အမဲာ်တဘျီဘျီန့ၣ်, မ့ၢ်ဝဲပဒီဖရဲ နကွၢ်ကမျၢၢ်အမဲာ် နီၢ်ဘၣ်ဟီလၢသး 5 မိနစ်လၢ ယကွၢ်ဝဲမဲာ်တတဲကၠီကနိကၠီ ဟဲပကလဲၤသကိးဒီဖရဲမူလီၤတွံၢ်လီၤသး, နသ့ထံၣ်ဘၣ်, ဟဲအိၣ်လၢဒီဖိလၢနတဂၤတနၢာ်, လၢတၢၣ်ဖိလၢနတတၢၣ် ကနံၤအိၣ်လၢတၢ်ခံသူ နဒွဲၣ်န့ၢ်အီၤမဲာ်အိၣ်လၢတၢ်ကပီၤဒီးမးအိၣ်လၢတၢ်ခံသူ, စရီန့ၣ် ယထံၣ်တဲဝဲဒၣ် အမ့ၢ်န့ၣ် 40 လံ တၢ်အိၣ်ဖှိၣ်တဖု, ကွၢ်လီၤန့ၣ် ပှၤပၢၤလီၢ်ဆ့ၣ်နီၤ သးကွၢ်မဲာ်တဘျီ ကတဲသးမၤကတၢၢ်အီၤ, တဲစံးယၤ စဲးဟီ, ဟံၣ် တၢ်အိၣ်ဖှိၣ်တဖုဒုး တၢ်အိၣ်ဖှိၣ်လၢမူထီၣ်နၤဧၢ ကမ့ၢ်ကစၢ်ယွၤမၤတၢ်လီၤ. သးစဲးဟီပသ့ၣ် 15 မိနစ်, ကပှဲၤဒီး 1 နၣ်ရံၣ်, အိၣ်ဒံးဒၣ် 5 မိနစ်လီၤ. လီၤသးကွၢ်မဲာ်တဲ, တဲဟီန့ၣ် ဟံၣ်, တနံၤညါအံၤဒ်သးစီဆှံမၤတၢ်နံၤလီၤ, ဟီပသ့ၣ်သရၣ်ယွၤတၢ် 1 နၣ်ရံၣ်တခီလီၤ သးတဲအီၤ, တၢ်ဘါယွၤဝံၤဘျီန့ၣ် သးပာ်ကဖၢလီၤသးသးဖးဒိၣ်ညါ, သးက့ၤလီၤတနံၤညါအံၤဒ် တၢ်အိၣ်ဖှိၣ်တဖုသးဟီဘၣ်သရၣ် တၢ်ကစီၣ် 1 နၣ်ရံၣ်တခီဒ်ကမ့ၢ်တၢ်အိၣ်ဖှိၣ်လၢအမူထီၣ်ဂဲၤထီၣ်ဖးဒိၣ်လီၤ. ဖဲန့ၣ်သးက့ၤသံကွၢ်တိတဖိ, သရၣ်ဧၢ, တနံၤညါအံၤ မၤသးဒ်လဲၣ် တၢ်ဘူၣ်ထီၣ်ဘါထီၣ်, သးစီဆှံမၤတၢ်, နဒုးဟီပသ့ၣ်ယၤသရၣ်တုၤလၢ 1 နၣ်ရံၣ်တခီယါ, အပှၤမုၢ်လၢ်လၢအိၣ်ဂၢၢ်, တဲဒၣ်တမ့ၢ်ဘၣ်သရၣ်ဧၢ, ပမၤ Christmas တဘျီအံၤန့ၣ် ပလဲၤပှ့ၤဒၣ်နွါတဒုဘၣ်လၢနွါဖးနၤ, နွါဖးတဒုဒၣ်နဖီကဘံဧါ, အဃိန့ၣ် သးကနၣ်နဟီသရၣ်မ့ၢ်ဝံၤဆိတမ့ၢ်ကဘံဘၣ်, အဃိသးဒုးဆဲးဟီဆဲးဟီနၤတုၤလၢနွါညၣ်မံဘၣ် သးဒုးပာ်ကတီၢ်နၤအီၤ, တနံၤညါအံၤယဆိကမိၣ် ပဝဲသ့ၣ်တဖၣ်စ့ၢ်ကီး အပှ့ၤလၢကစၢ်ယွၤအမဲာ်ညါ, သုတမ့ၢ်ဃီ လၢတၢ်အဂၤအဃိတဂ့ၤ. တနံၤညါအံၤကစၢ်ခရံာ် အဝဲဒၣ်မ့ၢ်ပှၤတဂၤလၢ ပမ့ၢ်ကွၢ်ဖဲလံာ်မးသဲ 14:21 န့ၣ် အဝဲဒၣ်မၤဝဲဒၣ်ကိၣ်ယဲၢ်ဖျၢၣ်ဒီးညၣ်, ဆိၣ်ဂ့ၤကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်. ဖဲန့ၣ်ပမ့ၢ်ကွၢ်လံာ်စီဆှံတဲဝဲဒၣ်န့ၣ် ထဲပှၤအပိာ်ခွါလီၤ အပိာ်မုၣ်ဒီးဖိသၣ်တဖၣ် အဂၤ 5000 ယဲတၢ်မိၣ်ဟီဘုသရၣ်ပှၤအိၣ်အဂၤ 5000 တဘျီ, ယတထံၣ်ဘူးဒံးနီတဘျီဒံးဘၣ်, ပှၤဘါယွၤအဂၤ 5000 လၢပတၢ်အိၣ်ဖှိၣ်ပူၤ ယတထံၣ်ဘူးနီတဘျီဒံးဘၣ်. တကးဒံးဘၣ် မ့ၢ်ဒွးဝဲဒၣ်လၢ King James ပူၤန့ၣ်တဲဝဲဒၣ်လဲၣ်, မ့ၢ်ပာ်ဃုာ်ဒီးပိာ်မုၣ်, မ့ၢ်ပာ်ဃုာ်ဒီးဖိသၣ်န့ၣ် 15000, အိ ကစၢ်ခရံာ်စံၣ်တဲၤတဲလၢ တဘျီတဘျီန့ၣ် ပှၤပိာ်အခံ, ပှၤအဲၣ်ဒိးကနာ်အကလုၢ်ကထါ, ပှၤဆၢနၢ်ဟူကစၢ်အကလုၢ်ကထါန့ၣ် တဘျီတဘျီပှၤဂၤ 15000, ဘၣ်ဆၣ်တနံၤညါအံၤ လၢအပျဲၢ်အဘီၣ်အကျါန့ၣ်, တနံၤညါအံၤ ပှၤလၢကသးစၢၢ်ဆၢ ပှၤလၢကမုၢ်လၢ်ဝဲဒၣ်ကစၢ်ယွၤအကလုၢ်ကထါဒီး ဒ်ပကစၢ်ခရံာ်တဂီၤညါအံၤလံာ်စီဆှံလၢပဖးထီၣ်အသိးန့ၣ်, တနံၤညါအံၤမ့ၢ်တၢ်လၢအစှၤဒိၣ်မးလီၤ. အဃိပကမၤစးထီၣ်က့ၤ တနံၤညါအံၤ တၢ်ဂ့ၢ်ဒ်ကစၢ်ခရံာ်မၤဝဲတၢ်မနုၤသ့ၣ်တဖၣ်လဲၣ်. အဃိတဂီၤညါအံၤန့ၣ် ပမ့ၢ်ကွၢ်လၢပဒ့မုၢ်အဝဲဒၣ် တီၢ်ထီၣ်ဃာ်လၢ တၢ်ခိၣ်တီန့ၣ် လံာ်စီဆှံတဂီၤညါအံၤ ပကမၤလိအီၤဒီး ပကဟ့ၣ်ခီဟ့ၣ်နီၤပသး ကစၢ်ကလုၢ်ကထါအခိၣ်တီန့ၣ်မ့ၢ်ဝဲဒၣ် နၢ်ဟူမူထွဲခရံာ်အကျဲ, နၢ်ဟူမူထွဲခရံာ်အကျဲ, အခီပညီန့ၣ် တနံၤအံၤကစၢ်ယွၤန့ၣ် အကလုၢ်ကထါ လၢအစံးဝဲန့ၣ် နၢ်ဟူ, နၢ်ဟူတကးဒံးဘၣ် မူထွဲ, မူထွဲ, ဒီးတကးဒံးဘၣ် အဝဲမၤဝဲဒၣ်ဒ်လဲၣ်န့ၣ် ပဝဲသ့ၣ်တဖၣ် ပကလဲၤအဂီၢ်ဒ်ခရံာ်သိၣ်လိပှၤအဃိန့ၣ် ကစၢ်ခရံာ် အဝဲဒၣ်အိၣ်ဒီးအတၢ်လီၤဆီသၢမံၤ လၢအဝဲဒၣ်ပှၤမ့ၢ်နၢ်ဟူအီၤန့ၣ် ပှၤဆၢထံၣ်အီၤ ပှၤဆၢလဲၤ ပှၤဆၢနၢ်ဟူ ပှၤဆၢရ့ဒီးအီၤ တုၤလၢသးပှၢ် တုၤလၢအဖိသၣ် ပှၤဆါတုၤလၢပှၤပိာ်မုၣ်ပိာ်ခွါ ပှၤတခီဘီမုၢ်ဖိ ပှၤခဲလၢာ်ဆၢထံၣ်အီၤန့ၣ် မ့ၢ်အဝဲဒၣ်မၤဝဲဒၣ်ဒ်လဲၣ်န့ၣ် တနံၤအံၤ ပမ့ၢ်ကွၢ် ပကထံၣ်ဘၣ်ဒၣ်တၢ်ဂ့ၢ်လီၤတံၢ်လီၤဆဲး ဝဲဒၣ်သၢထံၣ် လၢတနံၤအံၤပတၢ်မူထီၣ်, ဒီးပခရံာ်တၢ်အိၣ်ဖှိၣ်အတၢ်မူထီၣ်, ဒီးပသးသမူအတၢ်မူထီၣ်န့ၣ်လီၤ. တၢ်ဂ့ၢ်တၢတထံၣ် လၢပထံၣ်ဘၣ် လၢပကစၢ်ခရံာ် အဝဲန့ၣ် မ့ၢ်ပှၤတဂၤလၢ တဲပှၤခဲလၢာ်လၢယွၤအတၢ်အဲၣ်, အဲၣ်ပှၤကိးဂၤလၢကစၢ်ယွၤအတၢ်အဲၣ်လီၤ. အအံၤမ့ၢ်ဝဲဒၣ်ကစၢ်ခရံာ်တၢ်အဆိကတၢၢ်တခါလၢမၤဝဲဒၣ် တဲပှၤခဲလၢာ်, တမ့ၢ်ထဲပှၤယူဒၤဖိဘၣ်, ပှၤကလုာ်ခဲလၢာ်လၢကစၢ်ယွၤအတၢ်အဲၣ်, ဒီးအဲၣ်ပှၤကိးဂၤလၢယွၤအတၢ်အဲၣ်လီၤ. ပကကွၢ်ဝဲဒၣ်လံာ်စီဆှံ လူၤကၣ် 7:34 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ် လၢကစၢ်အတၢ်အိၣ်မူဒီးအတၢ်ပာ်ဖျါဝဲဒၣ်ဒ်လဲၣ်. ဖဲပကထံၣ်ဘၣ်ဒၣ် ပှၤကညီဖိခွါအံၤဟဲဝဲ ဒီးအီၣ်တၢ်အီတၢ်, ဒီးသုစံးသုဝဲၤ, ကွၢ်ကွၢ်, ပှၤအီၣ်လုၢ်ကိတၢ်, အခီပညီရ့ဒီးပှၤကိးဂၤဒဲးလီၤ. ပှၤဖၤရံၤၡဲ အဝဲသ့ၣ်တဖၣ်တရ့ဒီးပှၤဃ့သွဲဘၣ်, ပှၤဟးဂီၤသ့ၣ်တဖၣ် အဝဲတရ့ဝဲဘၣ်. ကစၢ်ခရံာ်ရ့ဒီးပှၤကိးဂၤဒဲး အီၣ်သကိး အီသကိးတၢ်, အီစပံးထံ ဒီးပှၤဒီတံၤဒီသကိးဒီး ပှၤဃ့သွဲဒီးပှၤတၢ်ဒဲးဘးဖိန့ၣ်လီၤ. တၢ်အဒူၣ်တအိၣ်လၢပကစၢ်ခရံာ်အတၢ်အဲၣ်အပူၤဘၣ်. သရၣ်ဒိၣ်မူလၢ အဝဲဒၣ်တဘျီန့ၣ် လဲၤဟးဝဲဒၣ်လၢ ပှၤလိၤတဂ့ၤ တၢ်ဆါဟံၣ်ဒီး တဲဝဲဒၣ် အဝဲတၢ်ကွဲးအပူၤ က့ၤတပာ်ဖျါဝဲဒၣ်ဒ်လဲၣ်. လဲၤအိၣ်သကိးဝဲဒၣ်မုၢ်ဂၤတဂၤ, မုၢ်ဂၤတဂၤန့ၣ် အသးခု တၢ်လၢပှၤလိၤတဂ့ၤ တၢ်ဆါန့ၣ် ပှၤပျံၤအီၤ, မတၤမးလဲၤအိၣ်သကိးတဘူၣ်, အခဲအံၤထံၣ်လီၤ, ကသံၣ်ကသီပၢၢ်လီၤလံ, ပှၤတဲပျံၤတဂ့ၤ, ဘၣ်ဆၣ်အဝဲသ့ၣ်သိၣ်ဒီးဝဲလၢဖဲသိပှီၤ ပသးတစီၣ်ဘၣ် အထံချီမံခုၣ်ပိာ်ဆိ, တၢ်အဲၣ်ဒ်တၢ်အဲၣ်လီၤ, ဘၣ်ဆၣ်ပတၢ်အဲၣ်တၢ်သ့ၣ်အိၣ်ဒီးတၢ်အဒူၣ်ဆၢ, မ့ၢ်ကစၢ်ခရံာ်တခွဲးတၢ်အဒူၣ်ဆၢ, တဲသးလဲၤအိၣ်သကိးဒၣ်မုၢ်ဂၤသးပှၢ်တဂၤန့ၣ်, အဝဲဒၣ်တဲ ဖိဒိၣ်ခွါသရၣ်ဧၢ, နဟဲအိၣ်သကိးပှၤမး, ယတၢ်အိၣ်မူပှၤအိၣ်သကိးယၤအဆိကတၢၢ်န့ၣ် မ့ၢ်ဒၣ်နၤလီၤ, အဃိသတးန့ၣ် ယကကျဲဒိနၤလၢဖးထံ ဖဲန့ၣ်န့ၣ် သးတဲကဲကျဲ, ဖဲန့ၣ်န့ၣ် တၢ်အဝဲသ့ၣ်အစုတၢ် အိၣ်ဒၣ်အထံယွၤ, အစုထံယွၤ, ဒီးမ့ၣ်အူခိၣ်တသ့ၣ်ညါ တၢ်ခုၣ်တသ့ၣ်ညါ, ကျဲသးဒၣ်လၢဘျၢမဲာ်ညါဒၣ် ဝါတံနိၣ်စံၣ်ဒိၣ်ဘၣ်ဒိၣ်မးဒိၣ်န့ၣ် အိၣ်ဒၣ်နိၣ်စံၣ်န့ၣ် ပှၤဖးကးခံကပၤ, အဝဲအူဝဲဒၣ် အသးကွၢ်အူထံၣ်ဒုတဘၣ်နီတမံၤ, တနီၤ coffee တၢ်ဝဲအိၣ် coffee လၢမ့ၢ်ခွဲးဖးဒိၣ် ကျဲ coffee ခွဲးခွး နီတၢ်ဖုၣ် အစုအထံအလီၤနုာ် သးလဲၤထံၣ်န့ၣ်ဘျီန့ၣ် ကစၢ်ခရံာ်အတၢ်အဲၣ်တဂီၤ, မုၢ်ကဒံကဒါထီၣ်သးလၢသးပူၤ, ဘါထုကဖၣ်အိၣ် ဘါထုကဖၣ်အိၣ် ကစၢ်ယွၤဧၢ, မ်တၢ်ဆါတခါအံၤသုတကူအီၤယၤတဂ့ၤ. အဃိန့ၣ် တနံၤအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် တၢ်အဲၣ်, ကစၢ်ခရံာ်အဝဲဒၣ်အဲၣ်ပှၤကိးဂၤဒဲး လၢယွၤအတၢ်အဲၣ်ဒီးပျဲပှၤထံၣ်စ့ၢ်ကီးယွၤအတၢ်အဲၣ်လၢအဝဲဒၣ်အပူၤန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤန့ၣ် ပမ့ၢ်ကွၢ်လံာ် 1 ယိၤဟၣ်အဆၢဒိၣ် 4 အဆၢဖိ 8 န့ၣ် သိၣ်လိပဝဲသ့ၣ်တဖၣ် ဖိသၣ် Sunday School ဒၣ်လဲာ်ရူၢ်ဘး ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. တနံၤညါအံၤ ယသုကွၢ်ယမါ, နအဲၣ်ယၤလၢတၢ်ဂ့ၢ်မနုၤအဃိလဲၣ်, နသးတဲပၠးယၤ အကါကွဲးဖိအိၣ်တခါခါ မ့ၢ်အဆိကွဲးဒ်တဘၣ်တဲဒံးကီးတဂ့ၤ. တဲမိၢ်မ့ၢ်လၢနခိၣ်ဖှံခံဖှံအဃိယအဲၣ်နၤလီၤ. နစံးစါစံးစါဖးယံာ်ကံဘီတဲဝဲဒၣ်, မ့ၢ်လၢအ့ၣ်မိၣ် အခီပညီတၢ်ဂ့ၢ်ဖိသ့ၣ်တဖၣ်စှၤထံၣ်လီၤ. အခီပညီန့ၣ် တၢ်လၢပအဲၣ်ဒိးတဲန့ၣ် မ့မ့ၢ်ပကစၢ်ခရံာ် မ့ၢ်ပှၤတဂၤလၢအဝဲဒၣ်အဲၣ်ပှၤ လၢတၢ်အဲၣ်အထူအယိာ်ဒ်ယွၤအတၢ်အဲၣ်အဃိန့ၣ်, တုၤပှၤတဲဒၣ်ခရံာ်န့ၣ်လီၤန့ၣ် ပှၤထံၣ်ဝဲဒၣ် God is love. သရၣ်ဖးဒိၣ်တဂၤလဲၤစံၣ်တဲၤတဲလီၤတၢ်ဂ့ၢ်တခါအံၤ ဒီးကၤဒီးအီကံအဝါ ကဆှဲကဆှီဒီးတၢ်အိၣ်ဖှိၣ်သရၣ်အံၤ အဝဲဒၣ် စံၣ်တဲၤတဲလီၤတၢ်ဝံၤဒီးဟဲက့ၤဆှၢဝဲဒၣ်လၢအခီၣ်တချုးတံၢ်လၢကါ ဖဲန့ၣ် ပှၤဃ့အီၣ်တၢ်တဂၤ ယူာ်ဃီဝဲဒၣ်အစု ဒီးအဝဲဒၣ် ဟ့ၣ်လီၤဝဲဒၣ် dollar 2 ဘး, dollar 2 ဘးန့ၣ် coffee န့ၣ်တခွဲးကနး, ဖဲန့ၣ်ပှၤတဂၤန့ၣ် တသးမံဒံး, ဖဲဘျီန့ၣ် တၢ်အိၣ်ဖှိၣ်သရၣ်န့ၣ် တနွံညါယဟီဝဲဒၣ်တၢ်အဲၣ်တၢ်ကွံဂ့ၤ ယဘၣ်ဟ့ၣ်တၢ်အဲၣ်အါလီၤ, ဖဲလီၤ dollar 10 ဘးလံ ထံၣ်စိအါမနုၤလံ ဘၣ်ဆၣ်အဝဲဒၣ်တသးမံ ဖဲန့ၣ်သုကွၢ် နသးလီတၢ်မနုၤလဲၣ်, သရၣ်ဧၢ, မုၢ်မဆါအံၤလဲၤဘါယွၤလီၤ, ယနၢ်ဟူနဟ့ၣ်ခရံာ်တၢ်အဲၣ်ဂ့ၢ်အဃိန့ၣ် ဖီၣ်ဃုယၤ ဒီးတဒါစါဒီးတၢ်အိၣ်ဖှိၣ်သရၣ်, တၢ်အံၤလၢအပိာ်ဝ့ၢ်ခၢၣ်သး, အပိာ်တၢ်အိၣ်ဖှိၣ်သရၣ်ဒီးအပိာ်ခွါ, လၢန့ၣ်တဂၤဒီးအပိာ်ခွါ, ပှၤကွၢ်အဝဲသ့ၣ်ဖီၣ်ဃုာ်ဒီးသးက့ၤ တမ့ၢ်ဘၣ်သရၣ်တဂၤဒ်လဲၣ်, မ့ၢ်ဒၣ်ဟီ, ပိာ်ခွါကဒဲကဒဲဒီးအဲၣ်လီၤသး, ဘၣ်ဆၣ်ဒ်လဲၣ်ဒ်လဲၣ်သးဖီၣ်ဃုာ်အီၤ, ဒီးတၢ်ဖီၣ်ဃုာ်အီၤ ဝံၤဒီးတဲ ဘၣ်လံ, တနံၤညါအံၤယမၤန့ၢ်ခရံာ်အတၢ်အဲၣ်လံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လံာ် 1 ကရံၣ်သူး အဆၢဒိၣ် 13 အဆၢဖိ 1 အဝဲသိၣ်လိပဝဲသ့ၣ်တဖၣ်ဒ်လဲၣ်. 1 ကရံၣ်သူး 13 အဆၢဖိ 1 န့ၣ် သိၣ်လိပဝဲသ့ၣ်တဖၣ်လဲၣ်, ယမ့ၢ်ကတိၤတၢ်လၢပှၤကညီ ဒီးကလူးအပျ့ၤတဖၣ်ဘၣ်ဆၣ်ဒီး, တမ့ၢ်ထဲပှၤကညီဘၣ်, ကလူးအပျ့ၤ ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယမ့ၢ်ဒ်တိၢ်ဘီသီၣ်အသိးလီၤ. တိၢ်ဘီသီၣ်အသိး, ဒီးဒ်စၢၢ်ဆှံသီၣ်ခရးခရးအသိးလီၤ. အဝဲသ့ၣ်သီၣ်, ဘၣ်ဆၣ်အ meaning န့ၣ်တၢ်မနုၤလဲၣ်, မတၤမၤတသ့ၣ်ညါ. အ meaning န့ၣ်တၢ်မနုၤလဲၣ် မတၤမၤတသ့ၣ်ညါ. ယပၢ်န့ၣ်တုၤအခဲအံၤထံး, အတၢ်အိၣ်ဖှိၣ်ဖိသ့ၣ်တဖၣ်တသးပ့ၤနီၣ်. အဝဲဒၣ် လီၤလီၤဆီဆီ အတၢ်လီၤဆီတခါန့ၣ် မ့ၢ်ရ့ဒီးပှၤကိးဂၤဒဲးတုၤလၢပှၤအမဲာ်ဟံး, မတၤမၤသူတသ့. ဘၣ်ဆၣ် မ့ၢ်တုၤလၢပှၤအသံန့ၣ် အဝဲကိးထီၣ်ဝဲဒၣ် ပှၤသ့ၣ်တဖၣ်အံၤဒီး လဲၤခူၣ်သကိးထးပူၤလီၤ. အဃိန့ၣ် ပှၤအမဲာ်ဟံးသ့ၣ်တဖၣ်တဘျီလီၤ ဆီတလဲက့ၤသး, ပသ့ၣ်နီၣ်က့ၤကွၢ် မဲာ်ညါပအါနာ်က့ၤနပၢ်ဒိၣ်မး, အဝဲမဲာ်ညါန့ၣ် ပမဲာ်မ့ၢ်ဟံးနာ်က့ၤဝဲဒၣ် ဟဲရ့ဒီးပှၤ ပှၤရ့ဒီးပှၤအိၣ်ဒၣ်အဝဲလီၤ. အဃိတနံၤညါအံၤ ပကစၢ်ခရံာ် မ့ၢ်ပှၤလီၤဆီ, ဒ်အဝဲမ့ၢ်ယွၤတဂၤအသိးန့ၣ် ဟဲဟ့ၣ်ပှၤကိးဂၤဒဲး, ပှၤအဂ့ၤ, ပှၤလၢပှၤပာ်ပနီၣ်လၢတဂ့ၤ, ဒီးရ့ဒီးပှၤကိးဂၤဒဲးဒီး ဟ့ၣ်ဝဲဒၣ်တၢ်တမံၤ လၢမ့ၢ်ဒၣ်ကစၢ်ယွၤအတၢ်အဲၣ်, ဒီးအဝဲဒၣ်မူထွဲဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဟီၣ်ခိၣ်လိၣ်ဝဲဒၣ် ကစၢ်ယွၤအတၢ်အဲၣ်, ပမ့ၢ်ကွၢ်ဝဲဒၣ်တၢ်လီၢ်ကိးပူၤဒဲးအခဲအံၤန့ၣ် တၢ်လီၤဒိဝဲဒၣ်လၢကစၢ်ယွၤအတၢ်အဲၣ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ် ကစၢ်ခရံာ်ခါပၠးပှၤခီၣ်ခါ လၢမ့ၢ်ဝဲဒၣ် ဟဲ လၢဟ့ၣ်ပှၤယွၤတၢ်အဲၣ်, တၢ်အဲၣ်လၢအဝဲဒၣ်ဟဲစိာ်ဝဲန့ၣ် ဆူပှၤကိးဂၤဒဲးန့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢပကဟံးန့ၢ်မၤလိသကိးအီၤလၢပကစၢ်ခရံာ်အအိၣ်န့ၣ် ကတီၤသးထီဘိလၢကမၤစၢၤမၤပှဲၤပှၤတၢ်လိၣ်လီၤ. ပမ့ၢ်ကွၢ်ပကစၢ်ခရံာ်န့ၣ် တအိၣ်ဘှံးနီတဘျီ အဝဲဒၣ်လဲၤလၢတၢ်လီၢ်ကိးတီၤဒဲးဒီးတၢ်ကတိၤလၢပနၢ်ဟူလၢလံာ်စီဆှံပူၤန့ၣ်, နအဲၣ်ဒိးလၢယကမၤနၤလၢမနုၤတမံၤလဲၣ်. အခိၣ်နူာ်န့ၣ် ပှၤလၢအလိၣ်ဘၣ်အီၤ လဲၤလၢပှၢ်ပူၤ လဲၤလၢကျဲသရ့း လဲၤလၢကျဲထံဆၢကီၢ်ဆၢ, တုၤပှၤတဂၤဂၤဟဲန့ၣ် မ့ၢ်နအဲၣ်ဒိးလၢယကမၤနၤ လၢမနုၤတမံၤလဲၣ်. အခီပညီ အဝဲအဲၣ်ဒိးမၤစၢၤတၢ် ပှၤလိၣ်ဘၣ်အီၤကိးဂၤဒဲးအဂီၢ်န့ၣ် ကစၢ်ခရံာ်မၤချုးဝဲဒၣ်န့ၣ်လီၤ. လံာ်ယၤကိာ်အဆၢဒိၣ် 2 အဆၢဖိ 15, 16 န့ၣ် တဲဝဲဒၣ်ဒ်လဲၣ်. လံာ်ယၤကိာ်အဆၢဒိၣ် 2 အဆၢဖိ 15, 16 န့ၣ် သိၣ်လိပဝဲသ့ၣ်တဖၣ် ဒ်စီၤယၤကိာ် အဝဲဒၣ်ကွဲးဒၣ်အသိးန့ၣ် ပကထံၣ်ဘၣ်တဲဝဲဒၣ်ဒ်လဲၣ်. ပကထံၣ်ဘၣ်ဝဲဒၣ်ဖဲယကဖး ဒီးပကကွၢ်သကိးဝဲဒၣ်န့ၣ်လီၤ. ပကထံၣ်ဝဲဒၣ်ဖဲလံာ်ယၤကိာ် အဆၢဒိၣ် 2 အဆၢဖိ 15, 16 န့ၣ် တဲဝဲဒၣ်ဒ်အံၤ, ဒီပုၢ်ဝဲၢ်မ့ၢ်ဂ့ၤ, ဒီပုၢ်ဝဲၢ်ခွါမ့ၢ်ဂ့ၤ, မ့ၢ်အိၣ်ဘ့ၣ်ဆ့, ဒီးအတၢ်အီၣ်တနံၤအဂီၢ်, တနံၤအဂီၢ် တအိၣ်ဘၣ်ဒီး, ပှၤလၢသုကျါတဂၤမ့ၢ်စံးဘၣ်အီၤ, က့ၤက့ၤမုာ်မုာ်တက့ၢ်. အိၣ်လၢပူတရူၣ်, ဒီးအီၣ်ဘျဲးအီၣ်တၢ်တက့ၢ်န့ၣ်, ဘၣ်ဆၣ်ဒီးသုမ့ၢ်တဟ့ၣ်ဘၣ်တၢ်လၢအကြၢးဒီးအနီၢ်ခိဘၣ်ဒီး, မ့ၢ်အဘျုးမနုၤတမံၤလဲၣ်. ပသရၣ်ဒိၣ်အီနညိၣ်, ပမၢအစံၣ်တဲၤတဲလီၤတၢ်တဘျီ ဒီးပဆှၢလီၤန့ၢ်အတၢ်မၤဘူၣ်တဲတလိၣ်ဘၣ်, သူဒၣ်အီၤလၢတၢ်သးခုကစီၣ်လီၤ. ပမ့ၢ်ဒ့ခွါသရၣ်မံအနံၣ် ယနၢ်ဟူဘၣ်မံဖးယံာ်လံ, တၢ်မိၢ်ထံၣ်ပူၤဃီယသးဒီး မၤက့ၤတဘျီဟဲတုၤလၢတၢ်ဖျီန့ၣ်, ဟဲက့ၤနုာ်ဝဲဒၣ်ဖဲတဘျီပူၤ, တဲဝဲဒၣ်တၢ်အဲၣ်ဒိးမၤစၢၤဝဲဒၣ် ပှၤလၢအလိၣ်တၢ်မၤစၢၤလၢပှၤဘၣ်ကီဘၣ်ခဲန့ၣ်လီၤ. အိ သရၣ်တဂၤ အဃိသတးကစၢ်ယွၤဆိးကါအီၤဒိၣ်ဒိၣ်မုၢ်လီၤ. တကးဒံးဘၣ်မၤက့ၤတနံၤ, ဖဲပဒီပုၢ်ဝဲၢ်သ့ၣ်တဖၣ်, ပဖိဆံးသ့ၣ်တဖၣ် ဟဲဒီးဟံးတၢ်ရဲၣ်တၢ်ကျဲၤ, ပထံၣ်ဘၣ်လၢပဒီပုၢ်ဝဲၢ်လၢဘူၣ်သကိးမၤသကိးတၢ်သ့ၣ်တဖၣ်, အဝဲသ့ၣ်အိးထီၣ်ဝဲဒၣ်အသးအတြဲၤ လၢတၢ်လိၣ်သ့ၣ်တဖၣ်အံၤ မၤစၢၤသကိးန့ၣ်လီၤ. အအံၤမ့ၢ်တၢ်တခါ လၢတနံၤညါအံၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ခရံာ်ဒုးနဲၣ်တၢ်လၢအဝဲသ့ၣ်မၤစၢၤ ပှၤလၢအလိၣ်ဘၣ်တၢ်မၤစၢၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တၢ်လၢနမုၢ်လၢ်တၢ် နလိၣ်ဘၣ်ဝဲဒၣ်ပှၤတဂၤဂၤ လၢကအိၣ်ဒီးနၤလီၤ. ဖဲယတိၢ်နီၣ်ဒံး ယအိၣ်လွံၢ်တီၤယဲၢ်တီၤဃၣ်ဃၣ်, ဖဲန့ၣ်အခါန့ၣ် ပှၤတမှံၤမှဲအိၣ်ဒၣ်နီၣ်ဝ့ခံဒံးလီၤ. နီၣ်ဝ့တကးသံ, ယသ့ၣ်နီၣ်ဒံး ဖဲန့ၣ်အခါ ပဝဲၢ်သ့ၣ်တဖၣ်လဲၤကၠီၣ်ခွါတၢ် 6 နၣ်ရံၣ်, 6 နၣ်ရံၣ်ဘျဲၣ်ဘျဲၣ်လံ. ဒီးဟါခီလၢဟဲက့ၤလီၤကၠူၡ့နီၤ မူတဲလဲၤပှ့ၤတကးသံ, ပှ့ၤတကးပှ့ၤတၢ် 10 သၣ် 20 သၣ် ဟစံးသၣ်, လဲၤစီၤတိၤလဲၤ တၢ်ခံလီၤအံၤ, ပဘၣ်လဲၤခီပှၤလၢအိၣ်လၢလၢဒိးသ့ၣ်ညါဒၣ် ပကလဲၤလၢတံတကွံနံၣ်အဆဲးန့ၣ်, တံတကွံနံၣ်က့ၤတုၤလၢအမဲရကၤ, ပှၤလၢအိၣ်လၢ ပဘၣ်လဲၤခီဒၣ်မတၤယကးလဲၣ်န့ၣ် ဘၣ်လဲၤခီဒၣ် လၢပညါ နီၢ်လီၤဖီ အဟံၣ်လီၢ်ခံယကးတခါန့ၣ် ပဘၣ်လဲၤလီၤကျဲတဘိန့ၣ်လီၤ. ဒီးယလဲၤ တၢ်တၢ်ခံးန့ၣ် ဒီးယလဲၤန့ၣ် ယနၢ်ဟူတၢ်သီၣ်ဆူၣ်ဆူၣ်ဆူၣ်တခါဒီး ယခီၣ်ဆါတကလုာ်နၤထီၣ်ကနၣ် ယခံဆဲးထူ, ယဟဲက့ၤတပၤ, ယလဲၤပှ့ၤတကးသံ ယဟဲက့ၤ, ယခံဆဲးထူ, ယသ့ၣ်ညါယခီၣ်ဆါကကနးနးတခါ, တၢ်နတထံၣ်တၢ်နီတမံၤန့ၣ်, ဖဲဘျီယဟဲက့ၤဆှီယခီၣ်ဆါမနုၤ ဖဲဒီးယဟဲက့ၤတုၤလၢအညါတဂၤဟံၣ်, ယတဲအညါဧၢ, ဂၤဂုာ်သ့ၣ်အံၤဧါ, တၢ်မၤနတထံၣ်န့ၣ်, အိ ဖဲန့ၣ်ဘျီန့ၣ် အဝဲန့ၣ်ကူနံၣ်တကျၢၤဆ့တကျၢၤလၢ လံအီၤနတၢ်ကီတၢ်ခဲအီၤတမံၤ, အဝဲနၢ်ဟူဘျီကူနံၣ်တကျၢၤဆ့တကျၢၤ ဘျီသးခဲအိၣ်နၤလၢအနံၣ်လိၤလိၤ, အိၣ်တသ့အိၣ်တဘၣ်လၢဒီး ယဲနာ်က့ ထဲအဝဲမၤမၤဘျီမ့ၢ်တၢ်ခါ အန့ၣ်ဂၤဂုာ်သ့ၣ်ယၤခါဂၤအစုၣ်ထီၣ်လိၤတဘျီဃီလၢအဝဲမၤထီၣ်မၤလီၤယၤ, အဘျီန့ၣ်တၢ်ဝဲဒၣ်တဲတၢ်နၢ်ဟူပှၤကညီဂုာ်သ့ၣ်မံနဘၣ်အိၣ်လၢနံၣ်ကိးညါတအိၣ်ယၤလၢနံၣ်နီၤ, စီၤတၢ်လၢယအဲၣ်ဒိးတဲန့ၣ်, ဖဲန့ၣ်အဝဲကဒံကဒါဘျီန့ၣ် ဒီး ဘၣ်စဲဃဲးယဲၢ်ပာ်, ဘၣ်လၢယခီၣ်နၢ်ခံလိၤလိၤန့ၣ်, တၢ်အံၤနၤနခံဆဲးထူညါန့ၣ်, တ တၢ်တခါအံၤန့ၣ် ဆူၣ်န့ၣ်ယါ, ဒီးယဟဲက့ၤဘျီဖဲန့ၣ် တံၤတကွံနံၣ်ဟဲက့ၤလီၤ, တဲလၢနဘၣ်မလဲၣ်, ယတဲတံၤဂၤဟုသ့အံၤယါ, ဖဲန့ၣ်ဘျီန့ၣ် အဝဲဒၣ်တဲ ဟံၣ် အန့ၣ်ဒုးနဘၣ်အီၣ်တၢ်လၢ်တခါန့ၣ်, ဘ့ၣ်ပသ့ၣ်ညါတၢ်ဘျုးလၢ်လၢ်ယဲန့ၣ် ယတအဲၣ်ဒိးသံဒီးပှၤဒီးယၤတခါဒီးယအီၣ်, တုၤလၢပှၤတဲအဲၣ်လီၤလၢဟုသ့အံၤအီၤ, ဖဲဘျီပှၤကၠီခွါယဝဲဟဲက့ၤကွၢ်တဂၤတဂၤ ပှၤဟဲက့ၤကွၢ်နၤလံ နအါငဲၢ်လံ, ပှၤဟဲက့ၤကွၢ်နၤလံ နအါငဲၢ်လံ, ဝံၤမနုၤအံၤနၤလဲၣ်, အီ တၢ်ခံးပတထံၣ်ဘၣ်, ဖဲန့ၣ်န့ၣ် ယပာ်သူၣ်ပာ်သး ပှၤဟဲခီကီကီဘျီ အဆၢကတီၢ်ဘၣ်ပှၤက့ၤ, 8 နၣ်ရံၣ် 9 နၣ်ရံၣ်, ဖဲန့ၣ်ဘျီန့ၣ် ယအိၣ်လၢပ့ၤပီအဒၣ်အီၤ ယမံမးတဘူၣ်, ယဘၣ်ယထဲယမံမံယကသံဟိ, ယကွၢ်မံကၠီတဖျၢၣ် ပှၤဂၤမံသီၣ်ဆွံ, ဆွံယဲယဘံၣ်တဘံၣ်မဲာ်တဘူၣ်ဧၢ, ဘၣ်ယမံဘံၣ်မဲာ်ဂုာ်သ့ၣ်စီၤထီၣ် ယတသ့ၣ်ညါအဃိသတး အဘျီတဲဂုာ်သ့ၣ်စုမံထီၣ်န့ၣ် အမဲာ်လါထီၣ်လါထီၣ် ပှၤကွၢ်တဖျါလီၤ ယကွၢ်နကီၢ်မံကၠီတဖျၢၣ်, 9 နၣ်ရံၣ် နၣ်ရံၣ်တဆံ အမိၢ်သ့ၣ်မံ ပှၤမံကီၢ်ဒီးကွၢ်အံၤ ဒ်ဆံးပှၤမံအိၣ်တဂၤ ပှၤမံကွၢ်ယၤတဂၤကဂ့ၤညါ, ဆံး 1 နၣ်ရံၣ်ဒိမံတဘူၣ်ဘၣ် ဆံးကန့ၣ်ဒီတနၤမုၢ်ဝါမံတဘူၣ်, ယတသံဘၣ်ကွၢ် လၢခံ, တၢ်နတသ့ၣ်ညါဂုာ်မနုၤန့ၣ် နတသ့ၣ်ညါတၢ်အံၤနၤယဲၢ်ပာ်န့ၣ်, လၢခံဘျီန့ၣ် ပှၤလဲၤမၤန့ၢ်က့ၤဂုာ်သ့ၣ်တဘိန့ၣ်, ဂုာ်တဘိန့ၣ်ဒီး အဖိကမ့ၢ်ဝဲဒၣ်ဟုအသး, ဂုာ်တဘိဖးဒိၣ်ကံ ဂုာ်ကျဲဖးဒိၣ်ကံတဘိ အံၤပသ့ၣ် ကိးညါဂုာ်ကျဲအံၤ နၢ်ဟူဂုာ်ကျဲဘျီဖဲန့ၣ် ယဂဲၤဆၢထၢၣ်ဟးဂ့ၤကဲလီၤ. အဃိန့ၣ် တနံၤညါအံၤ ယနၢ်ပၢၢ်ကၠၢ်ကၠၢ်နးနး, တၢ်တခါဒ်န့ၣ်စ့ၢ် နမုၢ်လၢ်တၢ် မ့ၢ်မတၤတဂၤကအိၣ်စၢၤနၤလဲၣ်. ဘၣ်ဆၣ်တၢ်ဆၢကတီၢ်ဘၣ်ပှၤကညီန့ၣ်, ဒီးနၤဒုးတအိၣ်စၢၤနၤဘၣ်. ဘၣ်ဆၣ်ပကစၢ် လၢပဘါအီၤန့ၣ်, အဝဲဒၣ်န့ၣ် လူၤကၣ်အဆၢဒိၣ် 4, အဆၢဖိ 18, 19 န့ၣ်, လူၤကၣ်အဆၢဒိၣ် 4 အဆၢဖိ 18, 19 န့ၣ် အၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်. ပမ့ၢ်ကွၢ်ဒၣ်ဖဲန့ၣ်, ယွၤအသးအိၣ်လၢယလိၤလီၤ. အဝဲဟဲဝဲတဲကး, တၢ်လၢအဝဲဒၣ်တဲဝဲဒၣ်န့ၣ် ယွၤအသးအိၣ်လၢယလိၤလီၤ. အခီပညီန့ၣ်ကမ့ၢ်ဒၣ် ကစၢ်ယွၤအဖိလၢဟဲနီၣ်နီၣ်လၢကစၢ်ယွၤ အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢ ပှၤဖှီၣ်ဖိယာ်ဖိလီၤ. တၢ်ပှၤဖှီၣ်ဖိယာ်ဖိန့ၣ် တဘၣ်ဆိပာ်သးလၢပှၤတိၢ်တိၢ်, ပှၤလၢအသးဖှီၣ်, ပှၤလၢအလိၣ်တၢ်မၤစၢၤအဂီၢ်န့ၣ် ကစၢ်ခရံာ်ဟဲဒီးဟ့ၣ်လီၤတၢ်အၢၣ်လီၤလီၤ. မၢလီၤယၤ, ဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ. တနံၤအံၤပှၤအသူၣ်ကၢ်အသးလီၤသ့ၣ်တဖၣ် အဂီၢ်ကစၢ်ခရံာ်ဟဲဝဲဒၣ်လီၤ. အဃိနသူၣ်ကၢ်သးလီၤဧါ. မနၤကသရၣ်မုၣ်တဂၤစဲးအဖိသရၣ်ဧၢ, ဘါထုကဖၣ်လၢယမိၢ်အဂီၢ်, ဘၣ်ထီၣ်တၢ်ဆါအံၤ, အကဲအမိၢ်ဆၢအံၤန့ၣ်ယၤ, ဒီးအကၠီကါန့ၣ်တဂ့ၤဘၣ်, မ့ၢ်အါန့ၢ်အံၤန့ၣ်ကဘၣ်လဲၤဝဲဒၣ်လၢ တၢ်ဆါအံၤအဂၤတဖျၢၣ်ကလဲၤကျိၣ်လဲၤစ့အါမး, သရၣ်ဘါထုကဖၣ်, ဘါထုကဖၣ်လီၤ. အဃိန့ၣ် တနံၤအံၤပှၤကိးဂၤဒဲး, တနၢၤကိးတနၢၤဒဲးန့ၣ်, တနံၤအံၤပှၤအသးလီၤဘှါလၢတၢ်ဂ့ၢ်အါမံၤလီၤ. အဃိတနံၤအံၤကစၢ်ခရံာ်အီၤန့ၣ် မ့ၢ်ပှၤတဂၤလၢအဟဲ လၢပှၤကိးဂၤဒဲး ကဒိးန့ၢ်က့ၤတၢ်ထူၣ်ဖျဲး, ဒီးကကိးထီၣ်တၢ်ထူၣ်ဖျဲး လၢပှၤဘၣ်တၢ်မၢက့ၤကုၢ်အဂီၢ်. တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် က့ၤကုၢ်န့ၣ်, တၢ်လၢကုၢ်ဒီးမၤအိၣ်လွံၢ်မျိုးန့ၣ်, ကုၢ်ဒီးမၤအိၣ်လွံၢ်မျိုး, ကုၢ်လၢ အဝဲသ့ၣ်နီၤဖးဝဲန့ၣ်, အဝဲသ့ၣ်ကဘၣ်သ့ၣ်ညါဝဲအဂ့ၤကၢ်ကၢ်နးနး, ဒီးကုၢ်ပိာ်ခွါ, ကုၢ်သးပှၢ်, ကုၢ်ဖိသၣ်, အမျိုးမျိုး, အဃိန့ၣ် ပကထံၣ်ဘၣ် အန့ၣ်တခါမ့ၢ်ကၠိၣ်မးလၢလီၢ်ခံပကတဲလီၤ. ဆိတၢ်လၢပအဲၣ်ဒိးတဲန့ၣ် တနံၤညါအံၤ ဟဲမၤထူၣ်ဖျဲးပှၤ လၢမုၣ်ကီၤလံၢ်တၢ်စၢဃာ်, ဒီးတၢ်ထံၣ်ထီၣ်က့ၤ, ဒုးထံၣ်ထီၣ်က့ၤ ပှၤလၢအမဲာ်ဘျီၣ်လီၤ. ဒ်သိးအကပျၢ်ပှၤလၢအဘၣ်တၢ်မၤအၢမၤနးအီၤ, ဒ်သိးအကကိးထီၣ်နံၣ်တၢ်ဘၣ်ယွၤအသးန့ၣ်လီၤ. ယဲယသ့ၣ်သဘီကၢ်တၢ်တခါလီၤ. တနံၤညါအံၤ 2023 နံၣ်တၢ်ဘၣ်ကစၢ်ယွၤအသးအဂီၢ် ကစၢ်ယွၤဟဲဝဲဒၣ် လၢအဝဲဒၣ် ကအိၣ်ဒီးပှၤ, မၤစၢၤပှၤ, ပှၤလၢအလိၤကိးဂၤဒဲး, လၢကစၢ်ခရံာ်အိၣ်ကတဲာ်ကတီၤသး, တနံၤတနံၤအတၢ်လဲၤန့ၣ် ကွၢ်, အိၣ်ဒၣ်ထဲမၤပှဲၤဝဲဒၣ် ပှၤလၢအလိၣ်ဘၣ်အီၤန့ၣ်လီၤ. အဃိယဲၢ်မိၤၡ့အဆၢဒိၣ် 2 အဆၢဖိ 7 န့ၣ်, ပမ့ၢ်ထံၣ်ဝဲဒၣ်လံာ်စီဆှံတတီၤအံၤ, ယသ့ဘၣ်သူၣ်ဘၣ်သးအီၤဒိၣ်မးန့ၣ်လီၤ. အဂ့ၢ်ဒ်လဲၣ်, ကစၢ်အကလုၢ်ကထါသိၣ်လိပဝဲသ့ၣ်တဖၣ်, ဖဲန့ၣ်ပကထံၣ်တၢ်ဂ့ၢ်လွံၢ်ခါ, တဲဝဲဒၣ်ဒ်လဲၣ်, ကယဲၢ်နမၤတၢ်လၢနစုန့ၣ် ယွၤနကစၢ်ဆိၣ်ဂ့ၤလံနၤလံ, တမ့ၢ်ကဆိၣ်ဂ့ၤဘၣ်, ကောင်းကြီးပေးလိမ့်မယ်မဟုတ်, ပေးပြီးသား. ဒီးတကးဒံးဘၣ်, နလဲၤတၢ်လၢပှၢ်မုၢ်ကနၢဖးဒိၣ်အံၤ သ့ၣ်ညါဝဲ သူသိတယ်, အဝဲသ့ၣ်ညါနၤလၢမိၢ်ဒၢလီၤပူၤလံၤလံၤန့ၣ်လီၤ. အနံၣ် 40 ယွၤအိၣ်လံဒီးနၤ, အတူရှိပြီးသား, မ့ၢ်ကစၢ်လၢအိၣ်လံဒီးနၤ, နတဆံးလီၤစှၤလီၤဘၣ်. ပပျီလံာ်စီဆှံတဲဒၣ်လဲာ်, သင့်လိုအပ်ချက်အားလုံးကို ဖြည့်ဆည်းပေးမယ့်ဘုရား. အဃိန့ၣ် တနံၤညါအံၤ ကစၢ်ယွၤ အဝဲဒၣ်အိၣ်ဒီးတၢ်လီၤဆီ, ခရံာ်အတၢ်လီၤဆီလၢအမ့ၢ်ဒၣ် ထီဘိကတဲာ်ကတီၤသးလၢပှၤလၢအလိၣ်ဘၣ်အီၤန့ၣ်လီၤ. တၢ်ဂ့ၢ်သၢထံၣ်တထံၣ်, ဒီးအကတၢၢ်တထံၣ်, လၢပကစၢ်ခရံာ် အဝဲဒၣ်ဒုးနဲၣ်ပှၤန့ၣ် မ့ၢ်ဒၣ် မ့ၢ်ကစၢ်လၢအမၤတီကလုၢ်ထီဘိတမ့ၢ်တဘျီတခီၣ်ဘၣ်. ဒ်တဲဝဲအသိး မူထွဲဝဲယိယိဖိလီၤ. အအံၤမ့ၢ်ဝဲဒၣ် တၢ်ဂ့ၢ်တခါ လၢပကစၢ်ခရံာ် ဒ်အတဲဝဲအသိးမူ, ဒ်အမူဝဲအသိးတဲဝဲဒၣ် ယိယိဖိ, လၢအဝဲဒၣ် မုၢ်ဆ့ၣ်မုၢ်ဂီၤအတၢ်အိၣ်မူန့ၣ်လီၤ. အဃိန့ၣ်ကစၢ်ခရံာ်န့ၣ် ဟဲစိာ်ဒၣ် good news, တၢ်အမုာ်, တၢ်အဂ့ၤအတၢ်ကစီၣ်န့ၣ်လီၤ. အခီပညီန့ၣ် အဝဲဒၣ်ဟဲစိာ်ဝဲဒၣ်စိ, အဝဲဒၣ်မ့ၢ်ပှၤတဂၤလၢအစိာ်ဝဲဒၣ် တၢ်အမုာ်, ဒီးတဲဝဲဒၣ် တၢ်ကစီၣ်လၢအမုာ်န့ၣ်လီၤ. အဃိန့ၣ် အဝဲဒၣ်အတၢ်အိၣ်မူန့ၣ် ပထံၣ်ဘၣ်ဝဲဒၣ်မ့ၢ်တၢ်လီၤဆီ အဃိပှၤအါဂၤလူၤအီၤ, ဒီးပှၤအါဂၤဘၣ်သူၣ်ဘၣ်သး, ဒီးပကထံၣ်ဘၣ် ပှၤသူၣ်အိၣ်သးအိၣ်ဖဲအဝဲလဲၤတပူၤဂ့ၤတပူၤဂ့ၤန့ၣ်လီၤ. လံာ်အ့းဖ့းစူး အဆၢဒိၣ် 4 အဆၢဖိ 29 တုၤလၢ 32 န့ၣ် ပကထံၣ်ဘၣ်ဝဲဒၣ် စီၤပီလူးဒုးသ့ၣ်နီၣ်ထီၣ်ပှ့ၤပှၤ ပကစၢ်ခရံာ်အတၢ်အဲၣ်, ဖဲအံၤပမ့ၢ်ကွၢ်ဝဲဒၣ်ဖဲလံာ်အ့းဖ့းစူးအဆၢဒိၣ် 4 အဆၢဖိ 29 တုၤလၢ 32 န့ၣ်တဲလဲၣ်, တၢ်ကတိၤအအၢအသီန့ၣ် မ်သုသုတဒုးဟဲထီၣ်လၢသုကီၢ်ပူၤနီတဘျီတဂ့ၤ. ကစၢ်ခရံာ် အထးခိၣ်တဟဲထီၣ်လၢတၢ်အၢဘၣ်. အဃိတနံၤအံၤပဝဲသ့ၣ်တဖၣ် စီၤပီလူးဒုးသ့ၣ်, ဒ်သိးပှၤနၢ်ဟူတၢ်တဖၣ်န့ၣ် ဘၣ်အဘျုးအဖှိၣ်ဒီး ကတိၤတၢ်ဂ့ၤလၢတၢ်မၤထီၣ်မၤထီတၢ်ဖဲအလီၢ်အိၣ်တက့ၢ်. တနံၤအံၤပတၢ်ကတိၤ တမ့ၢ်တၢ်မၤလီၤပှီၢ်တၢ်, ကဘၣ်မ့ၢ်ဒၣ်တၢ်မၤထီၣ်မၤထီတၢ် ဒ်ပကစၢ်ခရံာ်လီၤ. သုတဒုးသးအုးယွၤသးစီဆှံတဂ့ၤ. တၢ်တခါအံၤအရ့ဒိၣ်ကတၢၢ်လီၤ. ပကစၢ်ခရံာ်န့ၣ် တဲသးပာ်တ့ၢ်န့ၢ်ပှၤသးစီဆှံ. အဃိန့ၣ်တနံၤညါအံၤ တဘၣ်သုဒုးသးအုးပကစၢ်ခရံာ် လၢအဝဲဒၣ်ဒုးနဲၣ်တ့ၢ်ပှၤတၢ်ဂ့ၢ်တက့ၢ်. လၢအဝဲဒၣ်န့ၣ် သုဘၣ်တၢ်ဃံးဃာ်သု တုၤတၢ်ပှ့ၤက့ၤအမုၢ်တနံၤန့ၣ်လီၤ. တနံၤညါအံၤပအိၣ်မူလီၤဂာ်ဒီးပကစၢ်ခရံာ်န့ၣ် တမ့ၢ်ဝဲဒၣ် တၢ်အိၣ်မူတခါလၢအကတၢၢ်ဖံးဘၣ်. မ့မ့ၢ်တၢ်အုၣ်သးအိၣ်ဝဲဒၣ်တုၤလၢ မုၢ်နံၤလၢခံကတၢၢ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် မ့ၢ်စဲးဖးန့ၣ် ကယဲၢ်တၢ်အခၣ်, ဒီးတၢ်သးဒိၣ်, တၢ်သးဟ့, တၢ်ကလးတၢ်, ဒုၣ်ဒွဲၣ်တၢ်, ဒီးကယဲၢ်တၢ်အၢသီခဲလၢာ်န့ၣ် ကွံာ်တ့ၢ်ကွံာ်တက့ၢ်. တနံၤညါအံၤ စီၤပီလူးဒုးသ့ၣ်နီၣ်ထီၣ်က့ၤပှၤလံ, ပှၤစူၢ်က့ၤနာ်က့ၤတၢ် အသကဲးပဝး, တနံၤညါအံၤမ့ၢ်ဝဲဒၣ် ဘၣ်စိာ်ဝဲဒၣ်တၢ်အမုာ် ဒီးတၢ်သးခုန့ၣ်လီၤ. အဃိန့ၣ် တနံၤညါအံၤတၢ်လၢပစိာ်အီၤအံၤန့ၣ် ဒ်သိးတၢ်အၢသ့ၣ်တဖၣ်သုတအိၣ်န့ၣ် ကွံာ်တ့ၢ်ကွံာ်, ဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ် ဒ်ယွၤအိၣ်လၢခရံာ်အပူၤ, ပယီၤတၢ်ကတိၤ, ပသးကနၣ်စ့ၢ်ကီး, ယွၤအိၣ်လၢခရံာ်အပူၤ, ဒ်ခရံာ်အိၣ်လၢပပူၤ, သုကလုၢ်ကထါမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ. အဃိန့ၣ်တနံၤညါအံၤန့ၣ် တၢ်လၢပမၤအီၤခဲလၢာ်န့ၣ်တဲဒၣ်မနုၤလဲၣ်, ဒ်ယွၤအိၣ်လၢခရံာ်အပူၤ ပျၢ်သုတၢ်အသိးန့ၣ်တက့ၢ်. တၢ်ကတိၤတခါအံၤ မ့ၢ်တၢ်ကတိၤဖးဒိၣ်တခါ. အဃိန့ၣ် ယအဲၣ်ဒိးတဲပှၤခိၣ်ပှၤနၢ်ခံဂၤ လၢပလီၢ်ဆၢကတီၢ် တသ့ကွၢ်ဘၣ် Napoleon အဝဲဒၣ်တဲဝဲဒၣ်ဒ်လဲၣ်, ယဲဒၣ်ဒ်သိးယကမၤန့ၢ်ဟီၣ်ခိၣ်ဘီမုၢ်တဂီၤ ယဘၣ်ဒုးတၢ်, ဒီးအဝဲဒၣ်ဒုးတၢ် ပမ့ၢ်တဲအဝဲထံကီၢ်န့ၣ် နေဝင် Empire လီၤ. ဘၣ်ဆၣ်ဖဲအဝဲဒၣ်ပှၤဖီၣ်န့ၢ်အီၤဒီးပှၤသံကွၢ်အီၤ, နအဲၣ်ဒိးတဲတၢ်မနုၤလဲၣ်, တဲဝဲဒၣ် ကစၢ်ခရံာ်တဟဲစိာ်စုကဝဲၤနီတခါဘၣ်, ဟဲဟ့ၣ်ဟီၣ်ခိၣ်အံၤလၢယွၤအတၢ်အဲၣ်လီၤ. အဃိယဲယဘီမုၢ်ဒုး ကဆံးလီၤဆံးလီၤ, မ့မ့ၢ်ခရံာ်အဘီမုၢ်ကလဲၤထီၣ်လဲၤထီၣ်ဝဲဒၣ်န့ၣ်လီၤ. ဒီးဖဲတၢ်ဒုးတဘျီ လၢနပိလံယၤဒုးတၢ်လၢကလၤသုကီၢ်န့ၣ် အပျဲၢ်သ့ၣ်တဖၣ်ထီၣ်ဝဲဒၣ်ဝ့ၢ်ခိၣ်တခါတန့ၢ်, ဖဲန့ၣ်န့ၣ် အဝဲဒၣ်လဲၤထီၣ်လၢမဲာ်ညါကတၢၢ်ဒီးဒုးတၢ်ဖဲန့ၣ် အပျဲၢ်သ့ၣ်တဖၣ်ထံၣ်အီၤ, ဒီးအပသရၣ်ထီၣ်လံ ပခိၣ်ပနၢ်ထီၣ်လံ အပျဲၢ်သ့ၣ်တဖၣ်ထီၣ်ထီၣ်လၢခံမၤနၢၤတၢ်လီၤ. ဒုးနဲၣ်ဝဲဒၣ်လၢမဲာ်ညါ လဲၤဝဲဒၣ်လၢမဲာ်ညါ, ဘၣ်ဆၣ် ပျၢ်ဘၣ်အီၤ, ဖဲန့ၣ်အဝဲဒၣ်တုၤဝဲတပှဲၤလၢၤ. ဘၣ်ဆၣ်ပှၤဟဲက့ၤကွၢ်ဒီးပှၤဘၣ်ဒိသ့ၣ်တဖၣ်အါမးဘျီ အဝဲထိၣ်ဆူၣ်ထီၣ်က့ၤသး, အဘျီန့ၣ်လၢမ့ၢ်ပှၤနီၣ်န့ၢ်အီၤလံာ်ခါန့ၣ်, စးထီၣ်လၢသုးဖိအစးတုၤလၢအကတၢၢ်န့ၣ် အဝဲဒၣ်ယုၢ်ထီၣ်န့ၢ်ဝဲဒၣ်အစုတခီ, ဖဲန့ၣ်ပှၤအဆါသ့ၣ်တဖၣ်ထံၣ်အိၣ်အိၣ်, လၢန့ၣ် ပသုးခိၣ်ဖးဒိၣ်ဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. ပာ်ဆူၣ်ထီၣ်သုသး, ဒီးပှၤသုးဖိသ့ၣ်တဖၣ်အသးဆူၣ်ထီၣ်က့ၤ, ခီဖျိလၢ နပိလံယၤယုၢ်ထီၣ်န့ၢ်အီၤအစုတခီဒီး ဟ့ၣ်တၢ်လၤတၢ်ကပီၤလီၤ. ကစၢ်ခရံာ် ယုၢ်ထီၣ်အသးဒီတဂၤ လၢတၢ်ကတိၤ, လၢတၢ်အိၣ်မူသကဲးပဝး, ဒီးမၤလၢထီၣ်ပှဲၤဒီးကစၢ်ခရံာ်, မၤလၢထီၣ်ပှဲၤဒီးယွၤအတၢ်တိာ်န့ၣ် တုၤလၢသ့ၣ်ဖျၢၣ်တုၤဆူညါ တုၤလၢတၢ်သးလၢခံ, လၢအတဲဝဲဒၣ်တၢ်မနုၤလဲၣ်, တၢ်ခဲလၢာ်ဝံၤလံနီၤ ကစၢ်ဧၢ, ယမၤန့ၢ်တၢ်ခဲလၢာ်ဝံၤလီၤ. ခီပညီန့ၣ် အဝဲဒၣ်အတၢ်အိၣ်မူန့ၣ် စးထီၣ်လၢအအိၣ်မူ ဒီးတုၤလၢတၢ်အကတၢၢ်ထံးန့ၣ် မ့ၢ်ပှၤတဂၤ ဒ်အတဲဝဲအသိးမူဝဲဒီးလၢအဟဲဒီးပှ့ၤက့ၤပှၤန့ၣ် တုၤလၢတၢ်လၢတၢ်ပှဲၤတဲဒၣ်, အံၤအမူပံဘံ, ယမၤန့ၢ်သုတၢ်ခဲလၢာ်ဝံၤလံ, လၢဟီၣ်ခိၣ်အဂီၢ် ယဟ့ၣ်ဝံၤလံ, လၢကစၢ်ယွၤအဂီၢ် ယမၤန့ၢ်လၢပှဲၤလံ. အဃိန့ၣ် တနံၤညါအံၤ အဝဲတဲလီၤသးလၢကျဲ မူခိၣ်ဘီမုၢ်န့ၣ် အိၣ်ဒၣ်ခရံာ်လီၤ. ကျဲတဘိလီၤလၢကစၢ်ခရံာ်လီၤ. ယမ့ၢ်တၢ်မ့ၢ်တၢ်တီဒ်အဝဲတဲဝဲဒၣ်အသိးန့ၣ် လၢထီၣ်ပှဲၤဒၣ် ယမ့ၢ်တၢ်မူလီၤ. ကစၢ်ခရံာ်ဟဲလၢဟီၣ်ခိၣ်အံၤ အဝဲဒၣ်တမ့ၢ်ဟဲဟ့ၣ်ပှၤတၢ်အဂၤဘၣ်, ဟဲဟ့ၣ်ပှၤယွၤလၢအတသံဘၣ်, ဒီးအနီၢ်ကစၢ်ဒၣ်ဝဲ မၤနၢၤဝဲဒၣ်တၢ်သံဒ်အဝဲတဲဝဲဒၣ်အသိးအဃိန့ၣ် တၢ်ဂ့ၢ်အိၣ်ဒၣ်သၢထံၣ် လၢပှၤဂီၢ်မုၢ်သ့ၣ်တဖၣ်အံၤ ဘၣ်သူၣ်ဘၣ်သးပကစၢ်ခရံာ် လူၤ, ဒီးပှၤအါဂၤဆၢထံၣ်အီၤန့ၣ် မ့ၢ်ပှၤလၢဟဲတဲကစၢ်ယွၤအတၢ်အဲၣ်ဒီး ဟ့ၣ်ပှၤဂၤလၢယွၤအတၢ်အဲၣ်အသိး ပကမ့ၢ်တနံၤအံၤပှၤလၢ ဟ့ၣ်ခီပှၤကိးဂၤဒဲးလၢယွၤအတၢ်အဲၣ်. ခံခါတခါ အဝဲဒၣ်ကတီၤသးထီဘိလၢကမၤပှဲၤ ပှၤလၢအလိၣ်ဘၣ်အတၢ်မၤစၢၤသ့ၣ်တဖၣ် ကိးဂၤဒဲး အဝဲဒၣ်အိၣ်ကတဲာ်ကတီၤသး သၢထံၣ်တထံၣ်ဒီးကတၢၢ် ဒ်အဝဲဒၣ်တဲဝဲဒၣ်အသိး မူထွဲဝဲဒၣ်ယိယိဖိတုၤလၢ တၢ်သးလၢခံကတၢၢ်အဃိန့ၣ် အဝဲဒၣ်လဲၤဖဲလဲၣ် အိၣ်ဖဲလဲၣ်န့ၣ် ပှၤဆၢထံၣ်အီၤ, ဒီးတၢ်မူထီၣ်ဂဲၤထီၣ်မၤသးအသိးန့ၣ် တနံၤညါအံၤပဝဲသ့ၣ်တဖၣ် ပတၢ်အိၣ်မူလၢပကွၢ်ပကစၢ်ခရံာ်ခီလီၤန့ၣ် ပနၢ်ဟူလံ အိၣ်ဒံးလၢတၢ်မနုၤလဲၣ်, ပကွၢ်မူထွဲ, မူထွဲဒ်လဲၣ်, ဒ်ကစၢ်ခရံာ် အဝဲဒၣ်ဒုးနဲၣ်ပှၤ အဝဲဒၣ်အတၢ်ဒိတဲာ်လၢအဂ့ၤန့ၣ် မ့ၢ်တနံၤအံၤကစၢ်ယွၤကလုၢ်ကထါ လၢပဝဲယွၤအပှၤမုၣ်ကိးဂၤဒဲး ပကဆိကမိၣ် ဒီးပၢနုာ်အီၤလၢပသးပူၤ, ဒီးစးထီၣ်ပတၢ်အိၣ်မူလၢတနံၤအံၤတၢ်လဲၤဒီးကစၢ်ယွၤကိးဂၤဒဲးန့ၣ်တက့ၢ်. မ်ယွၤအသးလၢအိၣ်လၢခရံာ်အပူၤ, မ်ခရံာ်အသးလၢအိၣ်လၢပပူၤအံၤ ကမူထီၣ်ဂဲၤထီၣ်, ဒီးပကဒုးလၢထီၣ်ပှဲၤထီၣ်ပကစၢ်ခရံာ်တၢ်တိာ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.